คนนี้ คำขวัญนี้ มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ ลม สุริโยทัยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน Be sure to register your copy of SAM at www.spatialaudio.com. You'll feel warm and squishy inside once you do. แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธพระธรรมพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระ ครูบาอาจารย์เจ้า ทุกรูปทุกองค์ เจริญพรคณะศรัทธาสาธุชนคนดีตังหลายตี้ฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ออกอากาศ ณ วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ ในเช้าวันเสาร์ ตั้งแต่เวลา 5 โมงถึง 6 โมงเช้า เป็นรายการเสียงธรรมจากวัดจันทร์ ภาคภาษาปากยอ ขอขอบคุณ ครูบาอาจารย์ เจ้าของสถานี ผู้ดูแลสถานี เจ้าหน้าที่ทุกฝ่าย วันนี้ก็ได้มีโอกาสในการมาอู้มาจา มาพบมาปะกันแหมวันหนึ่ง เช้าวันเสาร์ ช่วงนี้ช่วงฤดูฝน ฝนตกลงมาหลังจากที่บ่ตกมาหลายวันแล้วนะ ที่วัดจันทร์ ตอนแลงตะวาก็ตกลงมา กลางคืนก็ตก ชุ่มชื่น ขอเข้าสู่รายการเสียงธรรมจากวัดจันทร์ ภาคภาษาปากยอเป็นลำดับต่อไป ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢဒိကနၣ်ဒီးတၢ်စီၣ်တၢ်ဆှၢ ဘၣ်ဃးတၢ်စိာ်တၢ်ဆါအံၤတုၤလၢစံာ်ဖိဃီဖိ လၢဃိာ်ခီၣ်ထံး မုၢ်စ့ၣ်ခံဝ့ၢ်ကံၢ်မဲ တၢ်ဆၢကတီၢ် မုၢ်ဃုနံၤ လၢတၢ်လီၢ်တၢ်ကျဲလၢဃိာ်ခီၣ်ထံး တၢ်ဆၢကတီၢ် 8 နၣ်ရံၣ်တုၤလၢ 6 နၣ်ရံၣ် ကီလၢ်မးနွံ တနံၤညါဟဲတိၢ်နီၣ်လီၤစးဒီးလံနီၤ လၢဂီၤနီၢ်ခုၣ် တၢ်စူၤတၢ်လီၤ ဘျုးလၢနံၤလံ မူခိၣ်တစူၤဘၣ် အိၣ်စူၤလီၤဒီးဟါလီၤခီ နံၤညါအံၤ မူခိၣ်စူၤလီၤဖးဒိၣ် အါတီၤဒီးတဲဝဲဒၣ် ထံဒိၣ်လီၤထံဒိၣ်ကွၢ် တၢ်ဆၢကတီၢ် တၢ်စူၤခါမးနီၤ တၢ်စူၤခါဒီး တၢ်စူၤဝဲဒၣ် တၢ်စူၤဝဲ တၢ်စူၤဝဲဂ့ၤမး လၢတၢ်နံၤညါအံၤ ဘၣ်ဃးလၢတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ တၢ်တဲသ့ၣ်ညါနၢ်ပၢၢ် တၢ်တဲသ့ၣ်ညါနၢ်ပၢၢ်တၢ်အိၣ်တၢ်ဆိး တဲစကံၢ်တဲစကီး ဘၣ်ဃးလၢတၢ်ဆိကမိၣ်ကယၤ လၢတၢ်ဆၢကတီၢ်အိၣ်ဒီးပှၤ မ်ဘၣ်ထးဘၣ်ကြၢးဘၣ်တၢ်ဘၣ်ဝဲဒၣ် 1 နၣ်ရံၣ် ဆူမဲာ်ညါနၤက့ၤ လၢတၢ်ဆိကမိၣ်ကယၤလၢတဲက့ၤဒၣ်မုၢ်ဆါတနံၤညါအံၤ, တၢ်ဆိကမိၣ်တၢ်ဆိကမိၣ်, ဆိကမိၣ်ကယၤလၢ တၢ်လၢအအိၣ်ဒီးပှၤ, တၢ်မံၤအံၤအိၣ်, တၢ်တစဲးအံၤအိၣ်, အအိၣ်ဒီးပှၤ, တၢ်ခဲအံၤဒီးအိၣ်ဒီးပှၤ, တၢ်လၢတအိၣ်ဒီးပှၤဘၣ်, တၢ်တမံၤဂ့ၤစၢ်ဂ့ၤ, တၢ်လၢတအိၣ်ဒီးပှၤဘၣ်, မ့ၢ်တၢ်လၢတအိၣ်ဒီးပှၤဘၣ်, နကစၢ်မံၤလီၤ, တၢ်အိၣ်ဒီးပှၤဒီးအိၣ်ဒီးပှၤ, တၢ်တအိၣ်ဒီးပှၤဘၣ် တအိၣ်ဒီးပှၤဘၣ်, မ့ၢ်အစၢ် တၢ်စၢ်အံၤအိၣ်, ဒီးတၢ်စၢ်န့ၣ်ဒီး ဟဲအိၣ်ဒီးအစ့, တၢ်စၢ်န့ၣ်မ့ၢ်တအိၣ်ဘၣ်န့ၣ် အတဟဲအိၣ်ပှၤမုာ်, တၢ်ခါအံၤမ့ၢ်တအိၣ်ဘၣ်န့ၣ် တၢ်ခါန့ၣ်, တၢ်ခါအံၤမ့ၢ်တအိၣ်ဘၣ်န့ၣ် တၢ်ခါန့ၣ်တဟဲအိၣ်ပှၤမုာ်, တၢ်ခါန့ၣ်တအိၣ်မုာ်, ဘၣ်ဘျီတၢ်အိၣ်တၢ်ဆိးန့ၣ်ဒီးမၤသးန့ၣ် တၢ်ဘၣ်ဃးလၢအသး, တၢ်စံၣ်စိလၢအသး, ဘၣ်မံဘၣ်စၢ်န့ၣ် ပှၤကိးအဘၣ်ဃးလၢအသးန့ၣ် တၢ်ခါအံၤအိၣ်, တၢ်ခါန့ၣ်အိၣ်, ဟဲအိၣ်ဒီးစ့, တၢ်ခါအံၤတအိၣ်ဘၣ်, တၢ်ခါအံၤတအိၣ်ဘၣ်, တၢ်ခါန့ၣ်တအိၣ်စ့စ့, နမၤသးဒ်န့ၣ်, အန့ၣ်အခီပညီဝဲဒၣ်လၢတၢ်တမံၤဂ့ၤတစၢ်ဂ့ၤအိၣ်ဒီးပှၤ ခုလီၤအိၣ်ဒီးပှၤန့ၣ် ဘၣ်မံဘၣ်စၢ်န့ၣ် အကဘၣ်အိၣ်ဝဲဒၣ်ဒီး အတူၢ်အတဲခီ, အဘၣ်ဃးလၢအသး, နမ့ၢ်တမၤလၢတၢ်ခါန့ၣ်အိၣ်ဘၣ်ဒီး တၢ်ခါအံၤတဘၣ်အိၣ်စ့ဘၣ်. နမ့ၢ်မၤဒီးတၢ်ခါအံၤအိၣ်, တၢ်ခါန့ၣ်ကဘၣ်အိၣ်. အဒိဒ်သိးပကဲပှၤကညီန့ၣ်, ပမ့ၢ်မၤပကဲပှၤကညီန့ၣ်, ပှၤကညီအိၣ်ဒ်ဒီး ကလုာ်ကတီၤ တၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤ အကဘၣ်အိၣ်ဝဲဒၣ်ဒ် တၢ်ဟူးတၢ်ဂဲၤလၢပှၤကညီ วิถีชีวิต วิถี လၢမုၢ်ဆ့ၣ်ဂီၤဟါန့ၣ်, တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ဂ့ၢ် အမ့ၢ်တအိၣ်လၢၤဘၣ်, လၢပှၤကညီတအိၣ်လၢၤဘၣ်, တၢ်ဂ့ၢ်အိၣ်ဒံး ပှၤကညီအိၣ်ဒံး, ဒ်သိးလၢ တၢ်ချံၣ်အိၣ်ဒံး, မ့ၢ်ဝဲဒၣ်စ့ဒိၣ်ပှၤပှၢ်ဘၣ်အိၣ်ဒံး, ထံအိၣ်ဒံး, ထံနၢ်ကွၢ်ခံ, စ့ဝါအိၣ်ဒံးဒီး ထံအိၣ်ဝဲဒၣ်ဒံး, ထံမ့ၢ်တအိၣ်ဘၣ်, စ့မ့ၢ်တအိၣ်ဘၣ်, ထံဒီးတအိၣ်လၢၤဘၣ်. အန့ၣ်မ့ၢ်တကျိၤက့ၤ ခီကီလၢတၢ်အိၣ်တၢ်ဆိးဘၣ်မံဘၣ်စၢ်စၢ်, တၢ်ခါအံၤအိၣ်ဒီးတၢ်ခါန့ၣ်ကဘၣ်အိၣ်, လၢတၢ်သိၣ်တၢ်သီလၢကၠီၣ်တဲၣ်တဲဝဲဒၣ် เมื่อสิ่งนี้มี สิ่งนี้ก็ต้องมี เมื่อสิ่งนี้ไม่มี สิ่งนี้ก็ย่อมไม่มี တၢ်မၤသးဒ်န့ၣ် ဆိကမိၣ်ဒီးမ့ၢ်ကၢ်လီၤ, အအိၣ်ညါလဲၣ်တအိၣ်, တၢ်ခါန့ၣ်မ့ၢ်အိၣ် တၢ်ခါအံၤကဘၣ်အိၣ်ကဲကန့ၣ်, အန့ၣ်တၢ်အိၣ်တၢ်ဆိးန့ၣ် တၢ်မၤသးန့ၣ်, တၢ်ခါမ့ၢ်တအိၣ်ဘၣ် ပကမၢလၢတၢ်ခါန့ၣ်ဟဲအိၣ် အိၣ်ဝဲတသ့က့ၤဘၣ်. တၢ်ကိးမံၤကိးကၢ်လၢအအိၣ်ဒီးပှၤလံနီၤ, တၢ်လၢအအိၣ်ဒီးပှၤလံ မၤဒ်လဲၣ်ကလဲၣ် လၢအအိၣ်ဒီးပှၤလၢအမုာ်, တၢ်အိၣ်ဒီးပှၤလံ, ပန့ၢ်ဘၣ်လံ, အအိၣ်ဒီးပှၤ မ့ၢ်ယမၢလၢအမုာ်, အန့ၣ်ခါန့ၣ်ဂ့ၤ မၢအိၣ်ဒီးပှၤ, တၢ်လၢအအိၣ်ဒီးပှၤဝံၤလၢအမုာ်, တၢ်လၢအမုာ်အိၣ်ဒီးပှၤ, ပန့ၢ်ဘၣ်တၢ်တမံၤဂ့ၤတကးဂ့ၤ, တၢ်ဟဲအိၣ်ပှၤတမံၤဂ့ၤတကးဂ့ၤ, အမ့ၢ်ဟဲအိၣ်ပှၤလၢအမုာ်လၢအခုၣ်လၢအဘၣ်ဒီး ဂ့ၤ, မၢလၢအအိၣ်ဒီးပှၤ ယံာ်ယံာ်ထၢထၢ, တၢ်အိၣ်ဒီးပှၤလံ မ့ၢ်ကဟဲအိၣ်ဒီးပှၤဝံၤဒီး အမၤနးမၤကျံၤ, တၢ်ခါအံၤအိၣ်ထီၣ်တၢ် တၢ်ခါအံၤခုထီၣ်တၢ်, ကဲတၢ်နး, တၢ်တမုာ်ဘၣ်. အမ့ၢ်တမုာ်ဘၣ်, အအိၣ်ဒီးပှၤမ့ၢ်တမုာ်ဘၣ်, ဘၣ်ကိၢ်ဘၣ်ဂီၤ, နသးမၢအအိၣ်ဒီးပှၤမၤမတၤမံၤလီၤ. ပဘၣ်ခွံက့ၤအီၤ, ပဘၣ်ကၢက့ၤအီၤ, တဘၣ်မၢအိၣ်ဒီးပှၤဘၣ်. တၢ်ကိးမံၤကိးကၢ်လၢအိၣ်ဒီးပှၤဝံၤလံန့ၣ် အကဲတၢ်ကိၢ်တၢ်ဂီၤ, တကဲတၢ်မုာ်ဘၣ်. တဘၣ်မၢအအိၣ်ဒီးပှၤဘၣ်. ဘၣ်မံၤဘၣ်ကၢ်အိၣ်ဒီးပှၤတၢ်ဒီး မုာ်လဲၣ်လဲၣ်ဒီးန့ၣ်, န့ၢ်ဘၣ်တၢ်တမံၤဂ့ၤတကးဂ့ၤဒီးန့ၢ်ဘၣ်, ကဲဘျုးကဲဖှိၣ်မုာ်ခုၣ်ဒီးမၢအိၣ်ဒီးပှၤ, လဲၤခါလၢ်လၢ ပန့ၢ်ဘၣ်တၢ်, အိၣ်ဒီးပှၤတၢ်, ဘၣ်ကိၢ်ဘၣ်ဂီၤတမုာ်ဘၣ်. ဒီးနသးဖးမၤနတၢ်လီၤ. တဘၣ်မၢအိၣ်ဘၣ်. မ့ၢ်ယတၢ်ကိးမံၤကိးကၢ်လၢအိၣ်ဒီးပှၤ, တၢ်မုာ်ဂ့ၤ, တၢ်တမုာ်ဘၣ်ဂ့ၤဂ့ၤ, တမ့ၢ်အိၣ်ဒီးပှၤထၢ, ထၢလဲၣ်လဲၣ်နီတမံၤဒီးဆီဘၣ်. အကဟးဆူအသး, တၢ်မုာ်ဂ့ၤဘၣ်ဘျီန့ၣ် ဟးဆူအသး, ပဖးအသး လၢထီၣ်ပှဲၤထီၣ်ဘၣ်ဘျီ တစဲးဒီးက့ၤဘၣ်, ခီပညီတၢ်ဟးဆူၣ် ဟးဆူၣ်အသးဒီးက့ၤ, တၢ်မုာ်သးဘၣ်ဘျီ တၢ်တနံၤညါအံၤ တၢ်မုာ်ဒၢပှၤ ပန့ၢ်ဘၣ်တၢ်တမံၤဂ့ၤတကးဂ့ၤ အတိခိၣ်န့ၣ်မုာ် ဘၣ်သူၣ်ဘၣ်သး ထဲတတီဒီး တၢ်ဘၣ်သူၣ်ဘၣ်သး တၢ်လၢထီၣ်တၢ်ပှဲၤထီၣ် တၢ်မုာ်ခါန့ၣ်ဒီး စှၤလီၤစှၤလီၤဒီး ကဲထီၣ်တၢ်နး ဘၣ်မ့ၢ်မ့ၢ်ကတိခိၣ်န့ၣ်ကနးက့ၤ, ဒီးစံၣ်ထီၣ်စံၣ်ထီၣ်ဒီး မုာ်ထီၣ်မုာ်ထီၣ်အိၣ်ဒီးက့ၤ, အတိခိၣ်မုာ် အကၠီခံနး, အတိခိၣ်နး အကၠီခံမုာ်အိၣ်ဒီးက့ၤ, န့ၣ်လၢကလဲၣ် မုာ်ဒီး ဃ့န့ၢ်ဖီန့ၢ် ကထဲးကတီ, လဲၤခါနး လဲၤခါတဘၣ်ဘၣ်, လဲၤခါတမုာ်ဘၣ်ဒီး ပြါက့ၤအီၤ, ပြါက့ၤအီၤတထံၣ်ဃီ တစဲးအီၤဒီး ပြါက့ၤအီၤ တကဲတကဲ တဘျီကဲဘျီကဲ, တၢ်တမံၤဂ့ၤတကးဂ့ၤလၢပတိၢ်နီၣ် တၢ်လၢပတိၢ်နီၣ် ခီပညီဝဲဒၣ် ပကဘၣ်ဟးဖး, မ့ၢ်တစးလီၤတၢ်ဟးဖးဘၣ်, တဘၣ်တိၢ်နီၣ်လိာ်သးဘၣ်, အန့ၣ်ကဲတၢ်နီၢ်ကီၢ်, ပမ့ၢ်တိၢ်နီၣ်လိာ်သးန့ၣ် မုၢ်တနံၤဒီးပကဟးဖး, မ့ၢ်မီၢ်မ့ၢ်အစံၣ်ဧါ, ဒ်လဲၣ်ကဒီးဘၣ်ဟးဖး, မ့ၢ်တစးလီၤတၢ်ဟးဖးဘၣ်ဒီး တဘၣ်တိၢ်နီၣ်လိာ်သးဘၣ်, အကဲတၢ်နီၢ်ကီၢ် တၢ်နးကီၢ်မံၤပနၢ်ပၢၢ်, ပမ့ၢ်နၢ်ပၢၢ် ပမ့ၢ်ခီဖျိ တၢ်နးန့ၣ်ဒီးကဘီၣ်လီၤ, တၢ်တမုာ်ဘၣ်ကမုာ်ထီၣ်, န့ၣ်တၢ်နၢ်ပၢၢ်အီၤတၢ်ခီဖျိ အိၣ်လၢသူၣ်ဂ့ၤသးဂ့ၤ သူၣ်ကဖှဲးသးကဖှီ လၢတၢ်အိၣ်တၢ်ဆိး, ပမ့ၢ်နၢ်ပၢၢ်တၢ် ပမ့ၢ်ခီဖျိတၢ် လၢတၢ်သိၣ်တၢ်သီ တၢ်နီၢ်ကီၢ် လၢတၢ်ခုၣ်ထီၣ် တမံၤဒီးတမံၤတကးတကး, ပမ့ၢ်နၢ်ပၢၢ်ပခီဖျိဒီး မုာ်သူၣ်မုာ်သး, လီၤဆီလၢအပှၤကညီလၢနၢ်ပၢၢ်လၢတၢ်နီၢ်ကီၢ် ပကလၢ หลักธรรมคำสอน တၢ်သိၣ်တၢ်သီ, အိၣ်ဒီးတၢ်သိၣ် အိၣ်ဒီးတၢ်သီ အိၣ်ဒီးတၢ်ဘူၣ်တၢ်ဘါ တၢ်နီၢ်ကီၢ်သပှၢ်တၢၢ် နၢ်ပၢၢ်တၢ်သိၣ်တၢ်သီဒ်ရး, နၢ်ပၢၢ်တၢ်သိၣ်တၢ်သီဒ်အါ, တၢ်သူၣ်မုာ်သးမုာ် တၢ်သူၣ်ကဖှဲးသးကဖှီဒ်အါဒ်ရးဒီးဒ်ထီထီၣ်ဒီးက့ၤ, တနၢ်ပၢၢ်တခီဖျိတၢ်သိၣ်တၢ်သီဘၣ်, တသ့ၣ်ညါတၢ်နၢ်ပၢၢ်တၢ်ခီဖျိဘၣ်, တၢ်နးတၢ်ကျံနီၣ်သူၣ်နးသးဒ်အါဒီးဒီးက့ၤ တၢ်မုာ်လၢတၢ်ပျီပူၤ တၢ်မုာ်လၢဟီၣ်ခိၣ်ချၢအံၤန့ၣ် အကဲတၢ်မုာ်လၢလိာ်ကွံလိာ်ကွဲတခီတဘျီ, န့ၣ်တၢ်မုာ်လၢတၢ်ပျီပူၤန့ၣ်, တၢ်မုာ်နီၢ်ကီၢ်လၢသူၣ်လၢသး တၢ်မုာ်ဆံးမုာ်ကျၢၤန့ၣ် တၢ်မုာ်လၢသူၣ်လၢသး တၢ်မုာ်လၢတၢ်ဂ့ၤတၢ်ဘၣ် လၢတၢ်သိၣ်တၢ်သီအပူၤ ဒ်သိးကၠီၣ်တဲာ်တဲဝဲဒၣ် สุขทางโลก สุขโลก กับสุขทางธรรม สุขโลก န့ၣ် အကဲတၢ်ခီပညီမုာ်, မုာ်တခီတဘျီတစိၢ်တလီၢ် တဆံးတကျၢၤဘၣ်. မ့ၢ်ဒၣ်ဆံးကျၢၤ မ့ၢ်ဝဲဒၣ်တၢ်မုာ်လၢသူၣ်လၢသး လၢတၢ်ဘူၣ်တၢ်ဘါ တၢ်သိၣ်တၢ်သီသပှၢ်တၢၢ် ความสุขโลกีมีได้ชั่วคราว ความสุขยืนยาวต้องเข้าหาธรรม မ့တမ့ၢ် နကဲဆိကမိၣ်ဒီးကွၢ်ကွၢ်, ဘၣ်တဘၣ် နကဲဆိကမိၣ်ဒီးကွၢ်ကွၢ်, အန့ၣ်တၢ်မုာ်, နကအဲၣ်ဒိးတၢ်မုာ်လၢတခီတဘျီတစိၢ်တလီၢ်ဧါ, နစးအဲၣ်ဒိးတၢ်မုာ်လၢအစံၣ်အထၢၣ်ဧါ, နီၢ်ကီၢ်သပှၢ်တၢၢ်ဧါ, အိၣ်ဒီးလၢတဂၤဒီးတဂၤက့ၤ ဘၣ်ခးဘျးသးတသ့ဒီးက့ၤဘၣ်. ကျဲလဲၤအိၣ်ဝဲဒၣ်ခံဘိ, လၢမုၢ်လၢပကလဲၤ, နကလဲၤလၢဟီၣ်ခိၣ်ချၢဧါ, ကလဲၤလၢတၢ်သိၣ်တၢ်သီဧါ, တၢ်ဘူၣ်တၢ်ဘါ, ဟးဃ့န့ၢ်ဃုန့ၢ်, လဲၤလဲၤဘိအါလီၤ. လဲၤခံဘိလၢ အိၣ်ဒီးทางโลกက့ၤ အိၣ်ဒီးทางธรรมက့ၤ, နၢ်ပၢၢ်ခီဖျိတဂ့ၤ, တၢ်လၢတၢ်ပျီပူၤ တၢ်လၢဟီၣ်ခိၣ်ချၢန့ၣ် အကဲတၢ်ပျၢ်သူၣ်တၢ်ပျၢ်သး, ထုသူၣ်ထုသးပှၤထံတံၢ်, ထုသူၣ်ထုသးပှၤထံတံၢ်, မ့မ့ၢ်တၢ်မုာ်တၢ်ခုၣ်လၢတၢ်သိၣ်တၢ်သီ, ဒီးပကဘၣ်ဟံးန့ၢ်ဖီၣ်န့ၢ်ထုန့ၢ်, ကူန့ၢ်ညါန့ၢ် လၢကအံးဆဲးကွၢ်ဆွဲ ပတၢ်အိၣ်မူမုၢ်ဆ့ၣ်ဂီၤဟါဒီးက့ၤ, တၢ်သူၣ်ဟးဂီၤ တၢ်သးဟးဂီၤ တၢ်လိာ်ကမံး တၢ်လိာ်ကမၣ်, တမံၤဂ့ၤတကးဂ့ၤ, တၢ်သူၣ်ဟးဂီၤ တၢ်သးဟးဂီၤ တၢ်လိာ်ကမံး တၢ်လိာ်ကမၣ် တၢ်တဘၣ်ဘၣ် တ တၢ်ဂ့ၢ်တၢ်ကျိၤတမံၤဂ့ၤတကးဂ့ၤ လၢတၢ်ပျီပူၤထးလိၣ် ပသူၣ်ပသးမ့ၢ်အိၣ်ဒီးတၢ်သိၣ်တၢ်သီ ပမ့ၢ်နးပၢၢ်ပခီဖျိအိၣ်ဒီး ပမၤပူၤဖျဲးက့ၤအညီ တၢ်ဟးမုာ်တၢ်ဟးဖျီ တၢ်လိာ်ကမံတၢ်လိာ်ကမၣ်တမံၤဂ့ၤတကးဂ့ၤ တၢ်ဟီၣ်ခိၣ်ချၢတၢ်အိၣ်တၢ်ဆိးန့ၣ် တၢ်ပျီပူၤ မ့ၢ်ခုထီၣ်အိၣ်ဒီးပှၤ ပသူၣ်တဆူၣ်သးတဆူၣ်သးဂံၢ်ဘါ မ့ၢ်တအိၣ်ဒီးတၢ်သိၣ်တၢ်သီတၢ်ဘူၣ်တၢ်ဘါဘၣ်. တၢ်လၢအနးလံန့ၣ် အကနးလီၤကထၢဒီး နးတကထၢလံန့ၣ် အကနးလီၤဒီးခံကထၢ မ်ကးဒီး ပသူၣ်မ့ၢ်မုာ်သးမ့ၢ်မုာ် သူၣ်မ့ၢ်ဂ့ၤသးမ့ၢ်ဂ့ၤ သူၣ်မ့ၢ်ဘၣ်သးမ့ၢ်ဘၣ် အိၣ်ဒီးတၢ်သိၣ်တၢ်သီ တၢ်နၢ်ပၢၢ်တၢ်ခီဖျိလၢစးကၠးထၢ တၢ်နီၢ်ကီၢ် ဒီးတၢ်နါဆၣ်ဂ့ၤ ဒီးကကူညၣ်ထီၣ် တၢ်လိာ်ကမံတၢ်လိာ်ကမၣ်လၢတၢ်ပျီပူၤ မၤဟးဂီၤမၤဟးဂီၤ တၢ်ကိးမံၤကိးကး လီၤဆီဝဲဒၣ်ပကစၢ်ဒၣ်ဝဲ ဘၣ်နီၢ်နီၢ်မး ဟးဂူာ်ဟးဂီၤက့ၤကစၢ် ခီပညီတၢ်တနၢ်ပၢၢ်တၢ်တခီဖျိဘၣ် သူၣ်ဟးဂီၤသးဟးဂီၤ သးဟးဂီၤလၢတၢ်အဲၣ်တၢ်ကွံအဃိ မၤဟးဂီၤဟးဂီၤလီၤကစၢ် မၤနးမၤအၢလီၤကစၢ် သူၣ်ဟးဂီၤသးဟးဂီၤလၢတၢ်ဖံးတၢ်မၤ တၢ်အိၣ်တၢ်ဆိးတမံၤဂ့ၤတကးဂ့ၤ မၤဟးဂီၤလီၤကစၢ် ပညါနၢ်တပၢၢ်တခီဖျိတၢ်ဘျီဒီးတၢ်အဲၣ်တၢ်ကွံ မုၣ်ကနီၤဖိသၣ်ခွါ သးလီၤလီၤသး သူၣ်ဟးဂီၤသးဟးဂီၤတဘၣ်သူၣ်ဘၣ်သးဘၣ် ဘၣ်ဘျီမၤဟးဂီၤလီၤကစၢ် မၤသံမၤဆါလီၤကစၢ်အိၣ်ဒီးက့ၤ အန့ၣ်ကဲပှၤကညီတသ့ၣ်ညါတၢ်နီၢ်ကီၢ်ဧါ တၢ်သိၣ်တၢ်သီတအိၣ်လၢ သူၣ်လၢသးလၢ တၢ်စ့ၢ်ကီးသ့ၣ်ညါလၢကနူၤကပျ့ၤဘၣ်. အန့ၣ်တၢ်လိာ်ကမၣ်လၢတၢ်ပျီပူၤန့ၣ်ဘၣ်ဘျီဘျီ ပမ့ၢ်တအိၣ်ဒီးတၢ်သိၣ်တၢ်သီ ပှၤကညီတၢ်သိၣ်တၢ်သီမ့ၢ်တအိၣ်ဘၣ် တသ့ၣ်ညါတခီဖျိတၢ်ဘူၣ်တၢ်ဘါ တၢ်သိၣ်တၢ်သီတၢ်နီၢ်ကီၢ်မ့ၢ်တအိၣ်ဘၣ် ကဲထီၣ်တၢ်လီၤအုးတၢ်လီၤစှၤ အန့ၣ်တၢ်နီၢ်ကီၢ်တဲတဲန့ၣ် တၢ်ပဘၣ်သ့ၣ်ညါတၢ်နီၢ်ကီၢ် တၢ်နီၢ်ကီၢ်န့ၣ် ကမ့ၢ်ဝဲဒၣ်တၢ်သိၣ်တၢ်သီ ธรรมะ หลวงพ่อพุทธทาสတဲဝဲဒၣ် ธรรมะก็คือธรรมชาติ လၢဘၣ်ဂ့ၢ်ဘၣ်ကျိၤတၢ်လၢအဘၣ် ธรรมะ ทางธรรม ธรรม တၢ်လၢအဂ့ၤ တၢ်လၢအဘၣ် မ့ၢ်ဒၣ်တၢ်ကိးမံၤကိးကးလၢအအိၣ်ဒီးပှၤန့ၣ် ပကထုးန့ၢ်အထီဘိ ยึดมั่นถือมั่น တၢ်ကိးမံၤကိးကးဒီး ဟးဆူအသးတသ့ဘၣ် ကဘၣ်အိၣ်ဒ်န့ၣ် အိၣ်ဝဲတသ့ဘၣ် တၢ်ကိးမံၤကိးကးကဘၣ်ဟးဆူအသး တၢ်နးဒီးဟးဆူအသး တၢ်မုာ်ဒီးဟးဆူအသး ကိးမံၤကိးကးကအိၣ်လီၢ်လီၢ်အိၣ်ကျဲ အိၣ်လီၢ်အိၣ်ကျဲဘၣ် ကဒီးလုၢ်ခုၣ်ဒီးထံထီဘိန့ၣ် အိၣ်ဝဲတသ့က့ဘၣ် မဲာ်တလုၢ်မဲာ်တထံန့ၣ် မတဲတန့ၣ် ဟးဆူအသးဒီးက့ တၢ်ကိးမံၤကိးကးမၤသးဒ်န့ၣ် ကိးမံၤကိးကးဟးဆူအသး ကိးမံၤကိးကးဆီကလဲၤအသး ပှၤကူပှၤကညီဒီးဆီကလဲၤအသး တအိၣ်လီၢ်အိၣ်ကျဲ ဒ်လီၢ်လီၢ်နီတမံၤနီတကးဘၣ် တၢ်စူၢ်တၢ်နာ် တမံၤဂ့ၤတကးဂ့ၤ တမံၤဂ့ၤတကးဂ့ၤ ဟ့ၣ်လၢအိၣ်ဒီးခီၣ်ထံးအိၣ်ဒီးခီၣ်လိၤ ဖးသူၣ်ဖးသးလၢတၢ်ကိးမံၤကိးကး တၢ်နီၢ်ကီၢ် စူၢ်တၢ်ညီကီၢ်က့တဂ့ၤ နာ်တၢ်ညီကီၢ်က့တဂ့ၤ ကစၢ်ထူကစၢ်ယွၤ လၢพระพุทธศาสนา တၢ်ဘူၣ်ခိၣ်တၢ်ဘါခိၣ် พระพุทธเจ้า တဲဖးလီၤဝဲဒၣ် တၢ်စူၢ်တၢ်နာ် လၢကလမစူၣ် တဲဖးလီၤဝဲဒၣ် အမံၤ 10 တၢ်နာ်န့ၣ် တဘၣ်နာ် လၢပတဲတၢ်တတီတုၤတတီတုၤဘၣ်, ပတထံၣ်ဒံးဘၣ်, ပတဖံးန့ၢ်ဖံးသူၣ်ဒံးဘၣ်, ပန့ၢ်ဃုာ်တၢ်လီၤတံၢ်ဒီး ပတဲဝဲဒၣ်, ပဟဲတဲက့ၤပှၤဒီး ညါန့ၣ် နၢ်ဒီး အမ့ၢ်တမ့ၢ်လီၤ. ပှၤန့ၣ်တဲဝဲကမၤစၢ် နၢ်တတီတုၤတတီတုၤ, ထးဘၣ်နၢ်ဘၣ်, ထးဘၣ်နၢ်တထံၣ်ဃီဘၣ်, ဘၣ်ဃးလၢတၢ်တဲတတီတုၤတတီတုၤ, ပတဲကနၤတတီတုၤတတီတုၤ, ဒ်သိးတၢ်ကမံကမီၣ်န့ၣ် ဘၣ်မံကၠၢ်န့ၣ် ပန့ၣ်မၤသးန့ၣ်န့ၣ်ဒ်န့ၣ် ထးဘၣ်နၢ်တထံၣ်ဃီက့ၤက့ၤ, အန့ၣ်တမံၤ, ခံမံၤတမံၤန့ၣ် တၢ်လၢတၢ်စူၢ်တၢ်နာ်လၢ အနာ်တတီတုၤတတီတုၤဒီးက့ၤ, မုၢ်ခီတၢ်တဲမး နကနၣ်ပတဲတၢ်တတီတုၤတတီတုၤ, အံၤခါန့ၣ် ပတၢ်စူၢ်တၢ်နာ်တတီတုၤတတီတုၤ ဘၣ်မံမံဘၣ်ကၠၢ်ကၠၢ် ဒ်သိး တၢ်ဂ့ၢ်တၢ်ဂ့ၢ် တၢ်ဂ့ၢ်တၢ်ကျိၤ လၢပစူးထီၣ်လီၤသး တတီတုၤ ဖိကၠိလံၤကၠိလၢမိၢ်လၢပၢ် ပလိပဖံပဖု ပသးမံသးပှၢ် တီတုၤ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 န့ၣ်ညါနီၤ ယဆိကမိၣ်န့ၣ်ဒၣ် တၢ်ကိးမံၤကိးကၠၢ်ကဘၣ်လီၢ်ဘၣ်ကျဲ, တပာ်လီၤပှၤကျဲအီၤ, အိၣ်ကၠီန့ၣ်သ့ၣ်ညါဝဲဒၣ်တၢ်လၢ မ့ၢ်လံတဲပာ်လီၤပှၤ, မ့ၢ်ဘၣ်ပမၤတၢ်ဂ့ၤတၢ်ဂ့ၤန့ၣ် တမံၤတမံၤန့ၣ် အကဘၣ်လီၤအသးဒ်သိးလၢခံလၢပျၢၤ အတဘၣ်လၢၤဘၣ်. ဖဲတၢ်လၢဘီလၢမုၢ်ဆီကလဲၤအသး, ဘၣ်ဘျီဘၣ်ဆီကလဲၤတၢ်က့ၤ မၤဒ်သိးလၢညါပဲပဲပဲန့ၣ် အိၣ်တသ့ဆိတသ့လၢၤက့ၤဘၣ်. ပှၤမုၢ်ဘီဆီကလဲၤအသး ပတဲဘၣ်နီၢ်နီၢ်န့ၣ် စူၢ်တၢ်နာ်တၢ်လၢ တတဲလၢညါပတဲလီၤဒ်န့ၣ် ကဘၣ်မၤဒ်န့ၣ်, ပတဲဒ်န့ၣ် ပှၤလၢပျၢၤမၤဒ်န့ၣ် မ့ၢ်မၤ ဆီတဆီကလဲၤအီၤဘၣ်န့ၣ် အကစဲက့ၤမ့ၢ်ကအိၣ်နးတကဲန့ၣ် အိၣ်နးအမၤသးဒ်န့ၣ် အန့ၣ်ပဘၣ်ဆီကလဲၤ, ဆီကလဲၤဒ်လဲၣ်ကလၢလၢဘၣ်မး, န့ၣ် စီၤကၠၣ်တဲကၠၣ်န့ၣ် တဘၣ်နးတထံၣ်ဃီဘၣ်ဃးလၢ ပှၤတဲဝဲဒၣ်, ပှၤတဲက့ၤစါ, ပှၤတဲက့ၤစါ, ပှၤကဃၢၤတဲ, တထံၣ်လၢမဲာ်, တန့ၢ်ဖီၣ်လၢစု ပူလဲလၢခီၣ်တတဲဘၣ်, တၢ်ကမီၤယၤန့ၣ်ညီ တၢ်ကမီၤ, တၢ်ကမီၤန့ၣ် တဘၣ်နးထံၣ်ဃီဘၣ်. လွံၢ်ကၠၣ်တကၠၣ်န့ၣ် တဘၣ်နးတထံၣ်ဃီဘၣ်ဃးလၢ ပကွဲလီၤမ့ၢ်လၢလံာ်လၢလဲၢ်ပူၤမး, အိၣ်မးလၢလံာ်ပူၤညီ, လံာ်န့ၣ် ဆိကမိၣ်န့ၣ် နနးတထံၣ်ဃီန့ၣ် တပ့ၤက့ၤဘၣ်. ဒီးဆီဝဲဒၣ်လၢလံာ်တီၢ်ခဲအံၤန့ၣ် ဆိကမိၣ်န့ၣ် ကိးမံၤကိးကၠၣ်န့ၣ် လၢနပၢၢ်ဒီးလၢနၤသူၣ်ဖံးလုၢ်ဒ့လၢဘၣ်ကိးကၠၣ်လီၤ မ့ၢ်ကိးကၠၣ်လီၤ တမ့ၢ်ကဘီ, အမ့ၢ်တမ့ၢ်ဘၣ်အိၣ်က့ၤအီၤ တဘၣ်ဘၣ်အိၣ်က့ၤအီၤ, တရၣ်န့ၣ် ပမၤလိဘၣ်အီၤ တဝံၣ်ဆါ တဝံၣ်ဆါန့ၣ် ကိးမံၤကိးကၠၣ်န့ၣ် ဟးဆူအသးစ့ၢ်, တၢ်ကိးမံၤကိးကၠၣ် အခၢဆၢၣ်အိၣ်မး အခၢဆၢၣ်ကဘၣ်အိၣ်, မ်ကၠီခံန့ၣ် ကမၤသးဒ်လဲၣ်န့ၣ် ယၤစ့ၣ်တထူၣ်န့ၣ် အခၢဆၢၣ်ဖဲန့ၣ် အကၠီခံန့ၣ် အဒဲအမ့ၢ် အမုၢ်အဂ့ၢ်ဧါန့ၣ် အကလၢဒ်လဲၣ်ကလဲၣ်န့ၣ် အိၣ်ဒီးဖဲန့ၣ်တထံၣ်ဒီး မ့ၢ်ယၤအခၢဆၢၣ် တၢ်ကိးမံၤကိးအခၢဆၢၣ်အိၣ်, မ့ၢ်ယၤဒီးတၢ်မံၤဂ့ၤကၠၣ်ဂ့ၤကဘၣ် မၤလၢအဘၣ်ဂ့ၢ်ဘၣ်ကျိၤလၢဘၣ်ဒီးတၢ်နီၢ်ကီၢ် တၢ်သပှၢ်တၢၢ် ကိးမံၤကိးကၠၣ်န့ၣ်ဒီး နးတထံၣ်ဃီတသ့က့ၤဘၣ်. ဘၣ်စူးစါ ဘၣ်မၤလိမၤဒိး ပဃုကွၢ်သံကွၢ်ဒီး မ့ၢ်နီၢ်ကွၢ် နးဂ့ၤလၢခံ အမ့ၢ်ဘၣ် ဒဲကၠၣ်ဒဲကၠၣ်န့ၣ် တၢ်စူၢ်တၢ်နာ်တထံၣ်ဃီ တၢ်ခဲအံၤ ယၤယဆိကမိၣ်ဒ်န့ၣ်မ့ၢ် ယၤယဆိကမိၣ်ဒ်န့ၣ်ကဘၣ်လီၤ. ဘၣ်ဒ်သိးယတၢ်ဆိကမိၣ်န့ၣ်လီၤ. တမ့ၢ်တၢ်နီၢ်ကီၢ်က့ၤဘၣ်. လၢတၢ်လၢနကစၢ်ဆိကမိၣ် နဆိကမိၣ်န့ၣ် ကဘၣ်ကီကၠၣ် တမ့ၢ်က့ၤဘၣ်. ကမၤသးဒ်န့ၣ်ဒ်န့ၣ်အီၤ ဒ်န့ၣ်ဒီး ဒ်သိးယကတၢ်ဆိကမိၣ်န့ၣ် တသ့က့ၤဘၣ်, တဘၣ်က့ၤဘၣ်. ဃုကၠၣ်တကၠၣ်န့ၣ် ယဂၤန့ၣ်တၢ်သးဘၣ်လၢကစၢ်အဃိ, ကစၢ်န့ၣ် ပှၤကိးလၢခးတခါန့ၣ် တမီၢ်အံၤ အမၤသးဒ်အံၤ, ဒ်အံၤဒ်အံၤ အမ့ၢ်လီၤ. နးတထံၣ်ဃီတမ့ၢ်က့ၤက့ၤ, တဂၤဂ့ၤတဂၤဂ့ၤ, တမီၢ်အံၤ ဘၣ်ဘျီမၤတၢ်မံၤဂ့ၤ နတထိၣ်မုၢ်နီၢ်ဘၣ်. ပှၤကညီလၢတထိၣ်တၢ်မုၢ်နီၢ်, ကွၢ်လၢမဲာ်လီၤ, လိၤလီၤ လိၤ, ကွၢ်လၢမဲာ်လိၤလီၤ, အတလီၤတံၢ်ဘၣ်. နမ့ၢ်ဘၣ်မုာ်လၢလီၤတံၢ်တပှၢ်ဒီး လဲၤထိၣ်မုၢ်ဆ့မုၢ်နီၢ်, အဝၤတခါအံၤထီတမီၢ်အံၤလီၤအံၤ, အဘၣ်တပျၢ်လီၤ, တပျၢ်ဘၣ်, တဲဘၣ်တပျၢ်လီၤ, ခးခါန့ၣ်အီၤ, တမီၢ်န့ၣ် မ့ၢ်ဘၣ်မံဘၣ်ကၢ်မုာ်အီၤစ့မး, ဘၣ်မံဘၣ်ကၢ် ဘၣ်မုာ်အီၤတၢ်နီၢ်ကီၢ်ပဲတုၤစီမဲာ်, မၤသးဒ်န့ၣ်က့ၤ နးတပ့ၤဒံးယၤလၢတၢ်ခးတခါန့ၣ်အီၤ, မ့ၢ်ကၢ်တကၢ်န့ၣ် တဘၣ်နးတထံၣ်ဃီဘၣ်ဃးလၢ တၢ်မၤသးဒ်အံၤန့ၣ် အကကဲတၢ်မၤသးဒ်အံၤအီၤ, အကီဒီး อาการ อาการန့ၣ် ဒ်သိး ပှၤဂၤယဲ အခိၣ်သၣ်ဆါ, တဲလၢခိၣ်သၣ်ဆါဒီး ခိၣ်သၣ်ဆါန့ၣ် အ อาการ မၤသးဒ်လဲၣ်ဒ်န့ၣ် အကဘၣ်ညီလီၤ, မၤကြဲးမၤဒ်လဲၣ်, ဃုပဆါဒီး ဃုပဆါန့ၣ် ခးခါန့ၣ် ตามอาการ အကဘၣ်လိာ်ကဖီဘၣ်ညီလဲၣ်, တနီၤမ့ၢ်တၢ်နီၢ်ကီၢ်ဒ်က့ၤ, ဘၣ်လဲၤအိၣ်တ့ၢ်သ့ၣ်သရၣ် ဘၣ်တြီၤဘၣ်ဆဲး သပှၢ်တၢၢ်တုၤလီၤတံၢ်လီၤဆဲး မ့ၢ်သွံၣ်မ့ၢ်ထံမ့ၢ် လီၤတံၢ်လီၤဆဲးတုၤဝံၤ ဘၣ်နးဂ့ၤ, မ့ၢ်လၢတၢ် อาการ မၤသးဒ်န့ၣ်ဒ်န့ၣ်ဝံၤ နးထံၣ်ဃီတမ့ၢ်န့ၣ် ဃီကၢ်တကၢ်, နးတဘၣ်နးတထံၣ်ဃီဘၣ်ဃးလၢ နကစၢ်ဆိကမိၣ်ဒၣ်ဝဲ, နကစၢ်သ့ၣ်ညါဒၣ်ဝဲ, တၢ်လၢနကစၢ်သ့ၣ်ညါ နကစၢ်ဆိကမိၣ် န ความเห็น ဒၣ်ဝဲနီၤ တၢ်ဆိကမိၣ်ကယၤလၢနကစၢ်အဂီၢ်တဂၤန့ၣ် နကတၢ်သ့ၣ်ညါအၢဘၣ်, ခွံကၢ်တကၢ်န့ၣ် တဘၣ်နးတထံၣ်ဃီဘၣ်ဃး အဂ့ၤနး, တဘၣ်နးတထံၣ်ဃီဘၣ်ဃးလၢအဂ့ၤနး, ပှၤဂၤဒီး အမၤလိမၤတၢ်ထီလဲၣ်လဲၣ်မုၢ်, အ ประสบการณ์ အိၣ်မၤအါလဲၣ်လဲၣ်နုာ် ဂ့ၤနးလီၤ, နးလီၤ, တုၤနီၢ်ကီၢ်ဒ်က့က့ အနီၢ်ဘၣ်ဒီးမၤလိတၢ်ထီကၠီဂ့ၤ, တၢ်လိာ်ကမံလိာ်ကဘၣ်ကဘၣ်အိၣ်, တ့လီၤမ့ၢ်တၢ်ကူတၢ်ကၤဂ့ၤလဲၣ်လဲၣ်မ့ၢ်ညီ, ဘၣ်ဘျီတၢ်ဟဲကူၣ်ဟဲလီၤရၢတက့ၢ်, ဘၣ်ဘျီတ့လီၤဆူကဲတၢ်ခိၣ်တၢ်နၢ် ကဲတၢ်မၢ် ကဲတၢ်ဟးတနီၤ, ကဲเจ้าหน้าที่န့ၣ်မံန့ၣ်မံ, ကူၣ်တၢ်လီၤတၢ်, အိၣ်, တဲကဲเจ้าหน้าที่ไฟฟ้า ဆၢကဟဲအူ တၢ်ไฟฟ้าခါလၢတဂ့ၤလၢဒီး မၤနၤလၢအစီၤမၤ နၢ်ကၠိဝဲအိၣ်, မၤမုာ်လၢပဟံးအတၢ် ကူၣ်အကျိၤကူၣ်အစ့ ပရၢ, အန့ၣ်ပှၤကညီနကွၢ်လၢအဂ့ၤနး, တနးဂ့ၤနးတထံၣ်ဃီက့ဘၣ်, လၢကတၢၢ်မံတဆံန့ၣ်, ဘၣ်နးတထံၣ်ဃီ အိၣ် ပှၤဂၤန့ၣ်, အကဲတူၢ်ကဲစီၤခါမုၣ်, ပှၤဂၤကဲကူဘၣ်ကးမုၣ်, ပှၤဂၤကဲပှၤမံၤပှၤပှၢ်မုၣ်, မ့ၢ်တဲလၢ တၢ်စိတၢ်စီၤ လၢတၢ်ဘူၣ်ခိၣ်တၢ်ဘါခိၣ် တအိၣ်နီတဂၤဘၣ်လၢ အမုာ်လၢပတနး ဘၣ်ဃးလၢကူဘၣ်ကးဘၣ်, အိၣ်လၢပဝဲကၠီဝဲ, မ့ၢ်ပဝဲကၠီန့ၣ် အကစၢ်န့ၣ်တဲ ထးဘၣ်နးစးတထံၣ်ဃီဘၣ်, နကနၣ်တၢ်တမံၤဂ့ၤကးဂ့ၤလၢပစတဲတၢ်စိတၢ်စီၤန့ၣ်, ဆိကမိၣ်ခါစၢၤ ကယါခါစၢၤ မၤခါစၢၤ မ့ၢ်ဘၣ်နးဂ့ၤ မ့ၢ်တဘၣ်ထးဘၣ်နးဘၣ်, ပှၤမံၤဘၣ်ကးကးအဘၣ်ဒီးပှၤဂၤအံၤအီၤ, တဲတၢ်ထးမါတၢ်ဖျၢၣ်အံၤ, ပှၤဂၤန့ၣ်အတၢ်ဘၣ်ဒုးအီၣ်မဲာ်, က့ၤမုာ်အီၣ်ဝဲမုာ်, စ့ဘၣ်တုၤ, မ့ၢ်ယၤန့ၣ်ဂၤမုာ်အီၣ်ဝဲဒၣ်တုၤဂီၢ်, ကးကီးဘၣ်အီၣ်တဆံန့ၣ်, တဆံဂၤတဘၣ်လီၢ်ပှၤဂၤအံၤ အံၤဂၤတဘၣ်လီၢ်တကးဃီန့ၣ်, မ့ၢ်တမုာ်နနာ်အီၤ မ့ၢ်တဲတူၢ်စီၤခါ, ယၤအံၤယတိၤတၢ် ထးဘၣ်နးယၤတထံၣ်ဃီဒီးက့က့, မ့ၢ်ပှၤတိၤတၢ်ဒ်န့ၣ်အိၣ်ဧါ မ့ၢ်နီၢ်ကီၢ်, မ့ၢ်ခူစိာ်နါန့ၣ် ခူဘၣ်ကး ခနၣ်လၢခူဘၣ်ကးစိာ်နါန့ၣ် တဲထးဘၣ်နးတထံၣ်ဃီဘၣ်, တမ့ၢ်တဲတဘၣ်နးဘၣ်, တဲနးတဘၣ်နးတဘၣ် ယၤဖုဆှၢန့ၣ်, န့ၣ်တူၢ်စီၤခါတဲက့ၤနၤတၢ် မံၤက့ၤတကးက့ၤ ယတဲတၢ်နၢ်ဟူတၢ်ကနၣ်တၢ်န့ၣ် ထးဘၣ်နးတထံၣ်ဃီ ကဲဆိကမိၣ်ဘၣ် ကယါဒီးကွၢ် မၤဒီးကွၢ်, တဂၤတဂၤန့ၣ် နးလီၤဝဲကစၢ်လၢမၤ, တဂၤတဂၤ အံၤန့ၣ်တၢ်နီၢ်ကီၢ်မၤသး တၢ်နီၢ်ကီၢ်န့ၣ်မၤသးဒ်န့ၣ်, နဂၤဟဲတဲက့ၤ မၤသးဒ်အီၤ နဘၣ်နးဒ်အံၤ နးဒ် နဘၣ်နးယၤ နးဒ်ဒ်န့ၣ်, တဘၣ်နးတထံၣ်ဃီ, နဘၣ်ဆိကမိၣ်ကစၢၢ် ဘၣ်ကယါကစၢၢ် พิจารณาไตร่ตรอง โยนิโสมนสิการ ပကတဲဝဲ, พิจารณาไตร่ตรอง လၢဟ့ၣ်ဒုးဖိတၢ်လီၤတံၢ်လီၤဆဲးဘၣ်, ဘၣ်မံဘၣ်ကးဘၣ်ဒီးတၢ်စံးအံၤ, ဘၣ်မံဘၣ်ကးတဘၣ်ဒီးတၢ်စံးအံၤ ဘၣ်လၢညါဃၣ်, တခဲ တုၤလၢတၢ်ခဲတဘၣ်လၢ, အန့ၣ်တၢ်နီၢ်ကီၢ်တဖၣ်, ဘၣ်မံဘၣ်ကး မ့ၢ်တအိၣ်ဒီးခီၣ်ထံးခီၣ်လိၤ တအိၣ်ဒီးဟ့ၣ်ဒုးဖိဘၣ်, ခီပညီခီၣ်ထံးခီၣ်လိၤတၢ်နီၢ်ကီၢ်န့ၣ်ညါနီၤ အန့ၣ်ခဲလၢာ်ခဲဆ့န့ၣ်, ဘၣ်ဃးလၢတၢ်စူၢ်တၢ်နာ်, ဘၣ်ဃးလၢတၢ်အိၣ်တၢ်ဆိး, တၢ်သ့ၣ်ညါတၢ်နၢ်ပၢၢ်တၢ်ခီဖျိ, တၢ်တမံၤဒီးတမံၤတကးဒီးတကးလၢတဲ ကဲဆိကမိၣ်ကယၤ, တၢ်တမံၤဂ့ၤတကးဂ့ၤ, ဒီးခုထီၣ်အိၣ်ဒီးပှၤန့ၣ်အိၣ်ကိးမံၤ တၢ်မုာ်အိၣ် တၢ်တမုာ်ဘၣ်အိၣ်, တၢ်နးအိၣ် တၢ်ဘီၣ်အိၣ်, တၢ်ဂ့ၤအိၣ် တၢ်အၢအိၣ် ကိးမံၤကိးကး ဒီးဟ့ၣ်လၢမုာ်အီၤတၢ်စ့ၢ်ကီးသ့ၣ်ညါ, မုာ်အီၤတၢ်သ့ၣ်ညါတၢ်နၢ်ပၢၢ်တၢ်ခီဖျိ, ဆိကမိၣ်ကယၤ, ပှၤလၢအမၤလဲၣ်မၤကၤဖံးတၢ်မၤတၢ်တမံၤဂ့ၤတကးဂ့ၤ လၢအန့ၢ်ဘၣ်ကျိၣ်အါစ့စွါ န့ၢ်ဘၣ်ကျိၣ်စ့ဂ့ၤ, မ့ၢ်တဲလၢကၠီၣ်တဲၣ်ပှၤ รายได้สูง หรือรายได้ต่ำ ပှၤနီၢ်နီၢ်တလီၤဂာ်လၢသးဝဲနီၤတၢ်မၤန့ၣ်, ဘၣ်ဂၤမၤတၢ်တနံၤန့ၣ်, မၤတၢ်တနံၤတကးဃီ, တနံၤန့ၣ်န့ၢ်ဘၣ်ဝဲဒၣ်လၢအဒီမုၢ် လၢအဒီစ့ၢ်, ဘၣ်နဂၤန့ၣ်တနံၤန့ၣ်လၢအဒီကလီၤ, ဘၣ်ဂၤမၤတၢ်ဆီနံၤကျၢၤန့ၣ်စၢပီၢ်, ဘၣ်ဂၤမၤဆီနံၤကျၢၤန့ၣ်စဲးပီၢ်, ဘၣ်ဂၤမၤဆီနံၤကျၢၤန့ၣ် 20 အိၣ်က့ၤ, အန့ၣ်တၢ်မၤန့ၢ်ရၣ်တခါ တၢ်မၤန့ၢ်စှၤတခါ, ပတဲအၢ မၤတၢ်န့ၢ်ရၣ်တနံၤန့ၣ်န့ၢ်စ့အါန့ၣ်, တၢ်မုာ်ကအိၣ်ဧါ, ความสุขအိၣ်, တၢ်မၤန့ၢ်စှၤတနံၤန့ၣ် 20 30, တပီၢ်ခံပီၢ်, သၢပီၢ်လွံၢ်ပီၢ်, တၢ်မုာ်တအိၣ်ဘၣ်, ความสุขတအိၣ်ဘၣ်, ပကပြးမၢဒ်န့ၣ် အစ့ကၢ်, တနဲၣ်နီၤဘၣ်, အတလီၤတံၢ်ဘၣ်က့ဘၣ်, ဘ ဘၣ်ဘျီမၤတၢ်န့ၣ် ကဲရၣ်လၢ ခိၣ်နူာ်ဆါလၢ ခိၣ်ပျဲဆါလၢ ဘၣ်နးဘၣ်ကျံၤ ဖးရၣ်မ့ၢ်စံၣ်ညါန့ၣ်, န့ၣ်ကဲရၣ်မ့ၢ်ဒ်ဘၣ်ကိၢ်ဘၣ်ဂီၤရၣ်ကျါလီၤ စံၣ်မုၢ်နီၢ်, လီၤနးလီၤကျံၤန့ၣ် အပူၤညီကံ, ပမၤတၢ်ဝဲန့ၣ်ကဲစှၤ တရၣ်လၢၤဘၣ်တနံၤ, ခံပီၢ်ဆၢပီၢ်, 10, 20, မ့ၢ်ဒ် မၤလၢမုၢ်ဆူၣ်မုၢ်ဆါ, မၤလၢ အိၣ်ဒီးတၢ်အဲၣ်တၢ်ကွံ, ဘၣ်ဘျီမၤတၢ်စီၤနံၤကျၢၤတန့ၢ်နီတဘၣ်ဘၣ်, မ့ၢ်ဒ်လၢ်အိၣ်ဒီးမဲာ်နံၤမဲာ်အ့ အိၣ်ဒီးတၢ်မုာ်တၢ်ခုၣ်, အိၣ်န့ၢ်ဘူၣ်န့ၢ်ဘါ, ဘၣ်ဂၤမၤတၢ်န့ၣ်ကဲခုၣ်ထီၣ်ခုၣ်လီၤတနံၤန့ၣ် အကဲတၢ်မၤလၢအဒဲးဘးအဃိ, မၤတၢ်တၢ်ဖံးတၢ်မၤခါန့ၣ် ကဲဘၣ်ကိၢ်ဘၣ်ဂီၤအဃိ, အကမ့ၢ်ဒ်န့ၣ် ပသ့ၣ်ညါန့ၣ်မး, တန့ၢ်ဘူၣ်နီတကဲဘၣ်, န့ၢ်ဘၣ်ကဲရၣ်မ့ၢ်ဒ် အကဲတၢ်မၤလၢအဒဲးဘး, အကအိၣ်ဒီးက့ၤ အန့ၣ် ပကတၢ်စံးကဘၣ်, ပကတၢ်စံးဘၣ်အၢ, မၤတၢ်ကဲန့ၢ်ကဲရၣ်န့ၣ် တၢ်မုာ်အိၣ်, န့ၢ်ကဲစှၤန့ၣ် တၢ်မုာ်တအိၣ်ဘၣ်, တၢ်မုာ်စှၤ တၢ်မုာ်အါ နမ့ၢ်ပြးမၢ နမ့ၢ်တဲလၢ အဂၤ รายได้ လၢပန့ၢ်ဘၣ် တၢ်မုာ်တၢ်ခုၣ် တမ့ၢ်ဘၣ်, အတအိၣ်ထီၣ်ဘၣ်. မ့ၢ်ဒ်လၢတၢ် န့ၢ်အါန့ၢ်စှၤန့ၣ် အကဲလၢတၢ်မုာ်စးတကး ဘၣ်ဘျီ န့ၢ်ဝဲရၣ်က့ၤယၤ, အန့ၣ်ဘၣ်ဘျီ မၤတၢ်န့ၣ် မၤကဲန့ၢ်အါ, န့ၣ်အိၣ်ဒီးတၢ်မဲာ်နံၤမဲာ်အ့ အိၣ်ဒီးတၢ်မုာ်တၢ်ခုၣ် အကအိၣ်ဒီးက့ၤ, အိၣ်စ့က့ၤ, မၤတၢ်စှၤ ဒီးတမုာ်ဘၣ်, နးတကဲဒ်ဒီးကအိၣ်က့ၤ, အန့ၣ်န့ၣ် တၢ်ကိးမံၤကိးကးန့ၣ် အတမ့ၢ်လၢ အကလီၤတံၢ်လီၤဆဲး, အန့ၣ်ဒီး ဘၣ်ဘျီပမၤတၢ်ပဖံးတၢ် အန့ၣ်ဒီးအိၣ်ဒီးလၢတၢ်စံၣ်ခီစံၣ်ညါဒီးတမံၤဒီးက့ၤ, အိၣ်ဒီးတၢ်မၤလိမၤဒိး ပှၤညီလၢအမၤလိတမၤဒိးတၢ် စံၣ်ခီစံၣ်ညါတၢ်ရၣ်န့ၢ်ဘၣ် တၢ်ဖံးဂ့ၤတၢ်မၤဂ့ၤ အိၣ်ဒီးယိထၣ်ဘၣ်ဒါစး ဒီးတၢ်မၤဒီးဘီတကဲ မ့ၢ်ဝဲဒၣ်ဝဲမၤပာ်ဝဲဒၣ် မၤလိမၤဒိးစံၣ်ခီစံၣ်ညါတၢ်နၢ်ပၢၢ်တၢ်ခီဖျိ တၢ်ဖံးတၢ်မၤဒီးတမံၤတမံၤတကးတကးဒီး တလီၤဂာ်လီၤဆီဒီးက့ၤဒီးမ့ၢ်နီၤ, ဝဲဘၣ်မၤဃုမၤစံၣ် မၤတၢ်မုာ်မၤဝဲၤ မၤတၢ်မုာ်အီၣ်ဆူၣ်မုာ်အီၣ်ချ့ နၤတကဲ တန့ၢ်ဘၣ်နီတဘၣ်ဘၣ်ဒီး ပတၢ် ပကိးความทุกข์ တၢ်နးတအိၣ်ဒီး မုာ်မုာ်မုာ်ခုၣ်ခုၣ်ဒီး မ့ၢ်မၤတၢ်လၢ အမ့ၢ်မၤတၢ်လၢတၢ်ဆါကိၣ်တၢ်ဆါကါဒီး ခိၣ်နူာ်ဆါခိၣ်ပျဲဆါ ကန့ၢ်ဘၣ်တဆံးတဆိ အန့ၣ်တၢ်မုာ်တၢ်တမုာ်န့ၣ် တမ့ၢ်အကအိၣ်လၢပန့ၢ်ဘၣ်တၢ် န့ၢ်ဘၣ်ကျိၣ်အါစ့စွါက့ဘၣ်. န့ၢ်ဘၣ်စှၤအမုာ်အိၣ် န့ၢ်ဘၣ်အါအမုာ်အိၣ် န့ၢ်ဘၣ်စှၤတမုာ်အအိၣ် န့ၢ်ဘၣ်အါတမုာ်အအိၣ် အန့ၣ်နီၤ လဲၤတဲာ် လၢတမံၤဒီးတမံၤတကးတကး အလိၣ်ဒိၣ်ဝဲဒၣ်လၢ တၢ်ဖးဆူၣ်ဖးဆး လၢတၢ်ဂ့ၤတၢ်ဘၣ် အန့ၣ်ဒီးတမံၤဒီး ဆိကမိၣ်ကဲ တၢ်လီၤဆိကမိၣ်ဒီးတမံၤ ဒီးန့ၣ်တၢ်အိၣ်တၢ်ဆိးဒီးတမံၤဒီးန့ၣ် တၢ်မုာ်အတၢ်တမုာ်အဒီးန့ၣ် လၢတၢ်မုၢ်လၢ်ကွၢ်စိဒီး တၢ်မုၢ်လၢ်ကွၢ်စိ တၢ်ပအိၣ်မုၢ်ဆ့ၣ်ဂီၤဟါန့ၣ်ဘၣ်ဘျီ ပတၢ်ဆိကမိၣ် တၢ်မုၢ်လၢ်ကွၢ်စိထံၣ်တၢ်န့ၣ်မံ တိၢ်နီၣ်တၢ်န့ၣ်ကး ပထံၣ်တၢ်တမံၤတမံၤတကး ပမ့ၢ်လဲၤတၢ်နီၤ ဘၣ်ဘျီလဲၤတၢ်က့ၤတၢ် တိၢ်နီၣ်တၢ် ထံၣ်လၢမဲာ် မဲာ်ထံၣ် မဲာ် ပမဲာ်ပထံၣ်တၢ် တိၢ်နီၣ်တၢ်အဂီၤ တိၢ်နီၣ်တၢ်တမံၤတမံၤတကး ဘၣ်ဘျီစူၢ်ဘၣ်စးဘၣ် ကဲဘုန့ၣ် ပတလဲၤလၢဝ့ၢ်ပူၤထံၣ်တၢ်ဂီၤ က့ၤလၢစံးစးအိၣ်န့ၢ်အီၤတကးခီန့ၣ် အန့ၣ်ဘၣ်ဘျီနလဲၤထံၣ်တၢ်ဒီး လၢမုာ်ဆူၣ်မုာ်စး စူၢ်ဘၣ်စးဘၣ် စးလီၤ မဲာ်ချံထံၣ်တၢ်ကိးအီၣ်ဆူၣ် ထံၣ် မၤဒ်ဒီးမၤဒ်တန့ၢ် မ့ၢ်မၤဒ်တန့ၢ်ဒီး နးဆူၣ်နးစးဒီး ทุกข์อกทุกข์ใจ ဒီးက့ၤ အဒ်န့ၣ်အိၣ်ဒီးတအူဒီးက့ၤ ဘၣ်ဘျီထံၣ်တၢ်ဒီးထံၣ်ဒီးထံၣ် မၤဒ်ဒီးစ့ဒီးစ့ မၤဒ်ဒီးစ့ဒီးကၠီဘူၣ်ကၠီဃာ်ဒၣ်ဝဲ ဒီးတမုာ်ဒီးက့ၤ ความสุข အိၣ်က့ၤ န့ၣ် ความสุข တၢ်မုာ်တၢ်တမုာ်ဘၣ်ဘျီန့ၣ် အအိၣ်လၢပတိၢ်နီၣ်ဒီးတၢ်ဒီးတမံၤဒီးက့ၤအီၤ တိၢ်နီၣ်တၢ်ထံၣ်တၢ် တၢ်မုၢ်လၢ်ကွၢ်စိ ဘၣ်ဘျီထံၣ်တၢ်နၢ်ဟူတၢ် နၢ်ဟူတၢ်လၢအမုာ်ဒီး မုာ်လၢပ ပความสุข အိၣ်ဒီးက့ၤ တၢ်မုာ်အိၣ်ဒီးပှၤလၢ အမုာ်လၢပန့ၢ်ကနၣ်ဘၣ်တၢ် ကနၣ်ဘၣ်တၢ်စိၣ် ကနၣ်ဘၣ်တၢ်စီ ဘၣ်နီၢ်နီၢ် ကနၣ်တၢ်စိၣ်တၢ်စီတမုာ်ဧါ, ဘၣ်နီၢ်နီၢ် ကနၣ်ဘၣ်မုာ်လၢကနၣ်တၢ်ဆါကွံာ် လၢတၢ်ဆါကွံာ်တုၤတုၤတီတီ လၢမုာ်ကဆီလီၤ มีความสุข ส่วนตัว အိၣ်က့ၤ, ဘၣ်နီၢ်နီၢ်ဒီး ကနၣ်တၢ်တုၤတုၤတီတီန့ၣ် တမုာ်ဘၣ်အီၤ, နၢ်ဟူခဲလၢာ်ဒီး နီၢ်ဆူၣ်နၢ်စၢ်လီၤ ความทุกข์ ပၢၢ်လီၤထံဃီ, ဘၣ်နီၢ်နီၢ်ဒီး ကနၣ်ธรรมะ ကနၣ်တၢ်စိၣ်တၢ်စီ ဘှံးစး အဂၤ รำคาญ အိၣ်ဒီးက့ၤ, ဘၣ်နီၢ်နီၢ်တဲဝဲအမုာ်ဘၣ်န့ၣ် တလီၤဂာ်လီၤစးဒီးက့ၤ, အန့ၣ်တၢ်မုာ်တၢ်တမုာ်န့ၣ် အိၣ်လၢတၢ်ဖးစးဒီးက့ၤ, နသ့ၣ်ဖးစးဒ်လဲၣ်ကလီၤ နကဃုန့ၣ် သူအစၢ် လၢတၢ်န့ၢ်ဘၣ်ဒ်လဲၣ်ကလီၤ, အန့ၣ်တၢ်မုာ်တၢ်ခုၣ်န့ၣ်ဘၣ်ဘျီန့ၣ် တၢ်မုာ်တၢ်တမုာ်န့ၣ် အအိၣ်ဒီးလၢ ပတိၢ်နီၣ်တၢ် ပထံၣ်တၢ် ပနၢ်ဟူတၢ် အိၣ်ဒီးတမံၤဒီးက့ၤအီၤန့ၣ်, အန့ၣ်ပအိၣ်မုာ်ဆ့ၣ်ဂီၤဟါန့ၣ် တၢ်မၤအသးဒ်န့ၣ်, တၢ်ဘၣ်သးအိၣ်, တၢ်တဘၣ်သးဘၣ်ဒီးအိၣ်, န့ၣ်မၤသးဒ်န့ၣ် ဒီးတၢ်မုာ်တၢ်တမုာ်ဒီးန့ၣ် ပမ့ၢ်အိၣ်လၢထံလၢကီၢ် ပမ့ၢ်ကွၢ်လၢပအိၣ်လၢထံလၢကီၢ်အံၤန့ၣ် အိၣ်လၢထံလၢကီၢ်လၢ ဇံၣ်လၢဃီ လၢတၢ်လီၢ်အိၣ်တၢ်လီၢ်ဆိး, ပမ့ၢ်ထူၣ်စုကျီဒီး ပအိၣ်ကီၢ်ကၠီၣ်တဲၣ်ဒီး ပကီၢ်ကးဃၢၤ, ကီၢ်ကးဃၢၤန့ၣ် အတၢ်မုာ်နီၣ်ဂ့ၤပှၤန့ၣ် အိၣ်ဒီးက့ၤ တၢ်လၢထီၣ်တၢ်ပှဲၤထီၣ်, တၢ်စွဲအီၣ်စွဲအီၣ်, တၢ်လၢထီၣ်တၢ်ပှဲၤထီၣ်ရၤနီၣ်ဂ့ၤပှၤ, ဒီးပမ့ၢ်ထူၣ်စုကျီဒီး ပှၤထံပှၤကီၢ်ဘၣ်ထံထံဘၣ်ကီၢ်ကီၢ်န့ၣ် တၢ်လီၤအုၣ်လီၤစၢၤတၢ်နးကျါ တအီၣ်ဘၣ်တအီဘၣ်, အ့ၣ်လိာ်သးတိလိာ်သး မၤသံမၤဆါလိာ်သး, အိၣ်ဒီးက့ၤ, ပမ့ၢ်တဲအၢ ပအိၣ်ကီၢ်ကၠီၣ်တဲၣ်န့ၣ် တမုာ်ဘၣ်, ဂ့ၤတၢ်မိၣ်လဲၤအိၣ်သးလၢပှၤထံကီၢ်ကးဃၢၤလၢအမုာ်, ပနီၢ်နီၢ်ကဆိကမိၣ်ဒ်န့ၣ် ကအိၣ်ဒီးနီၢ်က့ၤ, မ့ၢ်ထံၣ် မ့ၢ်နၢ်ဟူဘၣ် ပှၤထံပှၤကီၢ်လၢအမုာ် ဒီးပမ့ၢ်ထူၣ်စုကျီဒီးလၢပှၤထံပှၤကီၢ်ကးဃၢၤန့ၣ် တမုာ်တခုၣ်ဘၣ်, မၤတၢ်ကိၢ်တၢ်ဂီၤတၢ်နးတၢ်ကျံ လီၤအုၣ်လီၤစၢၤ, ဒီးပမ့ၢ်ဆိကမိၣ်ဒ်န့ၣ် ပတၢ်မုာ်အါ ပအိၣ်ခုထီၣ်လၢကီၢ်ကၠီၣ်တဲၣ် ပတၢ်မုာ်ကျါလံ, မုာ်နီၣ်က့ၤလၢ ပှၤထံပှၤကီၢ်ကးဃၢၤ, အန့ၣ်အိၣ်ဒီးတမံၤဒီးက့ၤ ပတၢ်အိၣ်တၢ်ဆိး ပစံၣ်ပဃီဒ်န့ၣ်က့ၤ ဘၣ်ဘျီပလဲၤပစံၣ်ပဃီကးဃၢၤ ပအိၣ်ဒ်ပစံၣ်န့ၣ် ပစံၣ်ပဃီန့ၣ် အမၤသးဒ်အံၤ ပသ့ၣ်ညါလံ, ပအိၣ်ကီၢ်မးနံၤ, ပဟးဒီးပစံၣ်ကးဃၢၤဒီး အန့ၣ်စံၣ်စံၣ်လၢ်စံၣ်ထါ, အဘူးအစံမုၢ်စ့ၣ်ခံဂၤ မ့ၢ်လၢ မုၢ်စ့ၣ်ပှၢ်လၢ အဖၢကးဃၢၤန့ၣ်လီၤ, ပလဲၤထံၣ်ပစံၣ်ပဃီ အိၣ်ဒီးတၢ်ကဆှဲ အိၣ်ဒီးတၢ်ကဆှီ အိၣ်ဒီးတၢ်ဃူ အိၣ်ဒီးတၢ်ဖိး အိၣ်ဒီးတၢ်ဘူၣ် အိၣ်ဒီးတၢ်ဘါ မၤဘါဃူဃူဖိးဖိး, ပမ့ၢ်လဲၤထံၣ် ပလဲၤတိၢ်နီၣ်ဒ်န့ၣ်ဒီး တၢ်မိၣ်မၤသး တၢ်မိၣ်မၤညါစၢၤလၢပစံၣ်န့ၣ် မၤသးဒ်န့ၣ် ကမ့ၢ်ကဲကဲ နသးဘၣ်, ပလဲၤထံၣ်ဒီး ပမုာ်သူၣ်မုာ်သးတကး ပမ့ၢ်လဲၤထံၣ်ဒီးပစံၣ်ပဃီ အ့ၣ်လိာ်တိလိာ်သး တမုာ်တခုၣ် တၢ်ဘံခိၣ်တၢ်ပၢ်လိ တၢ်ဘၣ်အၢတၢ်ဘၣ်သီ, ပမ့ၢ်ထူၣ်စုကျီဒီး ပှဲၤပစံၣ်အါ ပှဲၤပစံၣ်ဘၣ်မုာ်ဒီးလီၤ တကဆှဲအိၣ် တကဆှီအိၣ် တၢ်ဃူအိၣ် တၢ်ဖိးအိၣ် တၢ်ဘူၣ်ဂ့ၤ တၢ်ဘါဂ့ၤ မၤဘူၣ်မၤဘါ, အန့ၣ်ဒီး ความสุข ခုထီၣ်ဒီးတကးဒီးက့ၤ မ့ၢ်ထူၣ်စုကျီ အမုာ်ခံကးလၢ ပ ความสุข အိၣ်ခံကးလၢ ဘၣ်တဲ ပထံၣ်ပကးဃၢၤတၢ်မုာ်ခုဒီး ပ ยินดี ความพลอยยินดี မုဒိတာ မ့ၢ်ခုထီၣ်နီၤ နမုဒိတာ မ့ၢ်အိၣ်နီၤ မုဒိတာ ความพลอยยินดี မုာ်သးခုဒီး ပစံၣ်ပဃီခါအံၤမုာ် သးခုဒီးက့ၤ နစံၣ်မုာ်နဃီမုာ် နတၢ်အဲၣ်တၢ်ကွံအိၣ် နတၢ်လၢတၢ်ပှဲၤတၢ်အိၣ်ဒီး သးခုဒီးအီၤဒီး ความสุข ခုထီၣ်က့ၤ နမ့ၢ်သးခဲနီၤကွၢ်နအါ ပှဲၤတၢ်မၤသးဒ်လဲၣ်လီၤ ဒီးနတၢ် ความทุกข์ ခုထီၣ်ဒီးက့ၤ မ့ၢ်ကွၢ်လၢပကပစံၣ်ပဃီ ပမ့ၢ် ပစံၣ်ပဃီမ့ၢ်အိၣ်ဒီးတၢ်မုာ် အိၣ်ဒီးတၢ်ခုၣ် အိၣ်ဒီးတၢ်ဘူၣ် အိၣ်ဒီးတၢ်ဘါ အိၣ်ဒီးတၢ်ဃူ အိၣ်ဒီးတၢ်ဖိး တၢ်အဲၣ်လိာ်သးကွံလိာ်သး ဒီးတၢ်မုာ်တၢ်ခုၣ်ဒီးအိၣ်နဒါဒီးထီဘိက့ၤ အန့ၣ်တၢ်မုာ်အတၢ်တမုာ်အဘၣ်ဘျီန့ၣ် အအိၣ်လၢပှဲၤပမၤ ဘၣ်မၤန့ၢ်အီၤဒီးက့ၤမး တဂၤဒီးတဂၤဘၣ်မၤန့ၢ်အီၤ မၤတဂၤဒီးမၤတသ့ ပမုာ်လၢပစံၣ်ပဃီမုာ် မုာ်လၢပစံၣ်ပဃီဃ့ ပမၤတဂၤပဃၢၤတမၤ မုာ်လၢစံၣ်ဃီကဆှဲကဆှီ တၢ်စိဃီ တၢ်စိဃၣ် တၢ်တမံၤကဲ မၤတဂၤလီၤ ပကဃၢၤတမၤစၢၤပှၤဘၣ် အကဂဲၤစကုာ်ဒီးတၢ်ဂ့ၤတသ့ ဘၣ်တိစၢၤလိာ်သး ကိးလၢဂၤ มีส่วนร่วม ခဲလၢာ် တိစၢၤမၤစၢၤလိာ်သး တဂၤဒီးတဂၤ တၢ်တမံၤကဲတကးကဲလၢ ပမၢလၢပစံာ်မုၣ်ကီၢ်ခုၣ်ဧါ, မၢလၢစံာ်ကိၣ်စံာ်ဂီၤန့ၣ်ဒီး အိၣ်လၢပှဲၤဒၣ်ကဲကဲ တဂၤဒီးတဂၤ, ပစံာ်ဖိကီၢ်ဖိ ထံဖိကီၢ်ဖိ ကိးတဂၤဘၣ်တိစၢၤမၤစၢၤလီၤသး, တိစၢၤမၤစၢၤသးဒီး တၢ်မုာ်တၢ်ခုၣ်ဒီးအိၣ်ဝဲဒၣ်, အိၣ်ထီၣ်က့ၤ ဒီးတၢ်မၤတၢ်စံၣ်ခီစံၣ်ညါ တၢ်မၤလိမၤဒိ တမံၤဒီးတမံၤ တကးဒီးတကး လၢအကကဲထီၣ်တၢ်နၢ်ပၢၢ်တၢ်ခီဖျိ တၢ်မၤလိန့ၣ် လၢပသ့ၣ်ညါတၢ်, တၢ်လၢပတသ့ၣ်ညါဘၣ် ပဘၣ်မၤလိ, လၢတၢ်မၤလိဘၣ်မံမံဘၣ်စၢ်သ့ၣ်ညါ, သ့ၣ်ညါတၢ်ဒီး ကဲထီၣ်တၢ်မုာ်တၢ်ခုၣ်, ကဲထီၣ်ความสุขခုထီၣ်, ဘၣ်မံဘၣ်စၢ် သ့ၣ်ညါနၢ်ဟူတၢ် နီၢ်သူၣ်နီၢ်သး နၢ်ဟူတၢ်ဒီး ความทุกข์ခုထီၣ်တထံၣ်ဃီ အအိၣ်ဒီးက့ၤအီၤ, အန့ၣ်လၢတၢ်နၢ်ဟူတၢ်နၢ်ပၢၢ်တၢ်သ့ၣ်ညါ, လဲၤခါလဲၣ်လၢပနၢ်ဟူဘၣ်, လဲၤခါလဲၣ်လၢပသ့ၣ်ညါဘၣ်, ဘၣ်မံဘၣ်စၢ်စၢ်န့ၣ် အအိၣ်အါမံၤအါစၢ်ယံၤမး, တၢ်လၢတၢ်နၢ်ဟူ, အန့ၣ်လၢပဘၣ်ဖးစးက့ၤ နၢ်ဟူတၢ်တမံၤတမံၤ တကးတကး မ့ၢ်တဘၣ်နုာ်ဘၣ်နၢ်ဘၣ် တဘၣ်ဂ့ၤဘၣ်ကျိၤဘၣ်ဒီး တဘၣ် ပကိးတဘၣ်ဖးစးဘၣ်န့ၣ်နီၤ, တဘၣ်ဖးစးဘၣ်, ဒီး ความสุข အိၣ်, နမ့ၢ်ဖးနသး နၢ်ဟူတၢ်တမံၤတမံၤဒီး အိၣ်လၢသူၣ်လၢသးန့ၣ်လီၤ, တဘၣ်စးဘၣ် တဘၣ်စးဘၣ်, ဒီးန ความทุกข์ အိၣ်ဒီးက့ၤ အဝဲတနံၤတနံၤန့ၣ် တၢ်တလၢဂီၤနီၢ်ခု ပနၢ်ဟူတၢ်လံနီၤ, နၢ်ဟူထိၣ်ကီၢ်စူၣ်ကီၢ် ဒီးပသူၣ်မုာ်သးမုာ် နၢ်ဟူကီၢ်စူၣ်ပှၢ်ကီၢ်လၢ ထံခွါခံလၢစ့ဖးဒိၣ်ကျါ, အိၣ်ဒီးတၢ်သူၣ်မုာ်သးမုာ်က့ၤ, ပသုနီၣ်ထီၣ်ဒီးနၢ်ဟူတၢ် ပအဲၣ်လီၤတိလီၤသး ထိလီၤသး တီလီၤသး ဃးဝ့ဃးဝီ တၢ်နၢ်ဟူဒ်န့ၣ်က တမုာ်သူၣ်မုာ်သးဒီး အန့ၣ်အိၣ်ဒီးက့ၤအီၤ တၢ်နၢ်ဟူ, တၢ်တမံၤတမံၤတကးတကးလၢပတိၢ်နီၣ်မုၢ်ဆ့ၣ်ဂီၤဟါန့ၣ် အါမံၤအါစၢ်လၢပတိၢ်နီၣ်ဘၣ်ကိးမံၤ, ယတၢ်ကိးမံၤကိးစၢ်ဒီးဖးသး, ဖးသးလၢအဂ့ၤ ဖးသးလၢအမုာ်ဘၣ်, တၢ်လၢပမ့ၢ်ထိၣ်သတြီၤတၢ်အိၣ်တၢ်ဆိး လၢတၢ်ပူၤကွံာ် လၢပနီၢ်ဖိသၣ်ဒ်တုၤလၢပပှၢ်တီၢ်ခဲအံၤ, တီၢ်ခဲန့ၣ်နၤဂၤလီၤ, တၢ်လၢပခုထီၣ် ပကဲဘၣ်ပသးဟိတဘျီကိးဂၤ, တၢ်လၢအပူၤကွံာ် ထံၣ်ပသးဟိဒီး ပှဲၤပကဲမးဘၣ်မးပသးဟိလၢညါတဘျီက့ၤမုၢ်, နၤဂၤတန့ၢ်ကဲဘၣ်ပသးဟိလီၤ, တအိၣ်ဘၣ်ကါနခုထီၣ်ပှၢ်တထံၣ်ဃီတအိၣ်, ခုထီၣ်ကဲပသးဟိတဘျီက့ၤ ဒီးတၢ်တလၢပသးဟိတုၤလၢပပှၢ်တီၢ်ခဲ ဘၣ်ဂၤတီၢ်ခဲန့ၣ် အနံၣ် 20 တနီၤ 30 တနီၤ 40 တနီၤ 50 တနီၤ 60 တနီၤ 70 တနီၤ 80 အိၣ်တနီၤ, ဖံဖုန့ၣ်လၢ 80 လံ, မ့ၢ်နီၣ်ဘၣ်လၢပနီၢ်ဖိသၣ် တၢ်တဲဆၢကတီၢ်ဖးယံာ်လံ အနံၣ်ဘျုးလၢဆံလံ တုၤလၢတီၢ်ခဲအံၤ, အါမံၤအါစၢ်လၢပနီၣ်ဘၣ်တၢ် တၢ်တဲလၢပနီၢ်ဖိသၣ်တုၤလၢတီၢ်ခဲအံၤ, မ့ၢ်အတလီၤဂာ်လၢသးနီၤ တဂၤတဂၤ အယံာ်တလဲတဲ မနၤဂၤအနံၣ်အါနံၣ်စှၤ အါမံၤအါစၢ်ပနီၣ်ဘၣ်တၢ်ဒီး မုာ်သူၣ်မုာ်သးမးညါ ความสุข ခုထီၣ်တထံၣ်ဃီ နီၣ်ဘၣ်ခဲလၢာ်ဒီးမုာ်သးတထံၣ်ဃီလီၤ. မ့ၢ်စၢ်ဒီးအိၣ်ဒီးက့ၤ အါမံၤအါစၢ်နီၣ်ဘၣ်တထံၣ်ဃီဒီးလၢ ความทุกข์ ခုထီၣ်တထံၣ်ဃီလီၤ. တၢ်နးတၢ်မုာ်နီၢ်သူၣ်နီၢ်သးခုထီၣ်တထံၣ်ဃီ အိၣ်ဒီးက့ၤ အန့ၣ်အိၣ်ဒီးက့ၤ အန့ၣ်ပကမၢလၢပနီၣ်ဘၣ်တၢ်ဂ့ၤ နီၣ်ဘၣ်ခဲလၢာ် မုာ်သူၣ်မုာ်သးဒီး တၢ်လၢအပူၤ ပဘၣ်မၤတၢ်အဂ့ၤ, တၢ်မၤတၢ်အဂ့ၤန့ၣ် ပဘၣ်ဆၢထီၣ်, နကမၤဂ့ၤလၢတၢ်ပူၤကွံာ်လံ ဖးယံာ်ဖးထီ နကမၤဂ့ၤဂၤန့ၣ် နကမၢလၢအဂ့ၤန့ၣ် တသ့လၢၤဘၣ်, တၢ်ပူၤကွံာ်လံမး, မ့ၢ်ဒ်ဒီး အလိၣ်ဒိၣ်လၢတီၢ်ခဲအံၤ, မၤတၢ်ပူၤကွံာ်မၤသးတဂ့ၤဘၣ် တီၢ်ခဲဒီးမၤဂ့ၤဂ့ၤအီၤ, မၤတီၢ်ခဲအံၤ, တီၢ်ခဲန့ၣ် ကကဲထီၣ်ဒီးတၢ်ဂ့ၤဆူညါပၢ်, တၢ်တီၢ်ခဲကလဲၤဒီးဆူညါပၢ် အန့ၣ်တၢ်မၤအသးဒ်န့ၣ် ပအိၣ်ပဆိးမုၢ်ဆ့ၣ်ဂီၤဟါန့ၣ် တဂၤဒီးတဂၤ, တဂၤတဂၤန့ၣ် အ ประสบการณ์ တပကီၢ်တၢ်တိၢ်နီၣ်တၢ်ထံၣ်တၢ်နၢ်ပၢၢ်တၢ်နၢ်ဟူ တဂၤတဂၤတလီၤဂာ်လၢအသး, ပမ့ၢ်ကွၢ်လၢပတၢ်ပူၤကွံာ်လၢပနီၢ်ဖိသၣ်တုၤတီၢ်ခဲအံၤ တလီၤဂာ်လၢအသးဘၣ်. ဘၣ်နီၢ်နီၢ်ဒီးတၢ်ဂ့ၤအါ, တၢ်မုာ်အါ, ဒီးတၢ်မုာ်တၢ်ခုအိၣ်ဝဲဒၣ်, ဘၣ်နီၢ်နီၢ်ဒီးတၢ်မုာ် စှၤကငီၤတၢ်အၢအါလဲၣ်လဲၣ်, ဖှံဃၢလၢသးရၣ်လဲၣ်လဲၣ်, တ တီၢ်ခဲအံၤန့ၣ် တၢ်ဘၢၣ်အိၣ်တၢ်ဘၢၣ်စၢၤ, အနၢ်ခိအိၣ်တပၤ, အဒံးအိၣ်တပၤ, တၢ်လၢအပူၤကွံာ်တပၤ, တၢ်လၢတတုၤဒံးအအိၣ်တပၤ, မၤန့ၢ်တၢ်ကိးမံၤကိးကၠး, ပမ့ၢ်မၤဖးန့ၢ်တၢ်အဂ့ၤဒီး အဂ့ၤ, ဂ့ၤထီၣ်မုာ်ထီၣ်မုာ်ထီၣ်ဝဲဒၣ်, တၢ်ကိးမံၤကိးကၠးန့ၣ် အိၣ်လၢတၢ်နၢ်ပၢၢ်တၢ်ခီဖျိ အိၣ်လၢတၢ်စ့ၢ်ကီးစံၣ်ညါဒီးတမံၤဒီးက့ၤ, ပမ့ၢ်စံၣ်ညါ ပမ့ၢ်ခီဖျိ ပမ့ၢ်နၢ်ပၢၢ်တၢ် ဟီၣ်ခိၣ်ချၢအံၤန့ၣ် တၢ်ကိးမံၤကိးကၠးဒီးမုာ်လီၤ. ဒ်သိးလၢ တၢ်ဘူၣ်ခိၣ်တၢ်ဘါခိၣ် ဖဲဖိတကၠး စိၤထူးယွၤလၢဖိသၣ်တဲပာ်လီၤဃုာ်ပှၤလံ, တၢ်နာ်န့ၣ်အိၣ်လံ, တၢ်နာ်န့ၣ်အိၣ်ဒ်န့ၣ်လၢညါလံ ပတဟဲခိဖိ ပတဟဲတိၢ်နီၣ်နီတဂၤ, ဘၣ်နီၢ်နီၢ်ဒီးနာ်တပၢၢ်ဘၣ်ဒီးခုထီၣ်ဒီး ทุกข์ ความทุกข์ ทุกข์ ทุกข์ ความทุกข์ န့ၣ်အိၣ်ဒီးပှၤထီဘိကိးဂၤဖး ဒီးဃုစံၣ်ညါဃုမၤလိာ်ဃုနၢ်ပၢၢ် နၢ်ပၢၢ် ဃုကျဲဃုပူၤလၢကမၤလီၤစှၤက့ၤတၢ်နာ်, မၤလီၤဖံးက့ၤတၢ်နာ်, ဒီးကျဲပူၤအိၣ်ခုထီၣ်ခုလီၤ, လၢတၢ်ဘူၣ်တၢ်ဘါတၢ်စိၤတၢ်စီပူၤန့ၣ် မၤဒ်အံၤ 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 ကတိၢ်နီၣ်တၢ်ဒ်အံၤ မၤဒ်အံၤ ကမုာ်ဒ်အံၤ, ဝံၤဒီးနၢ်ပၢၢ်ခီဖျိတၢ် တမံၤဒီတမံၤတကးတကး, ဝံၤဒီးတၢ်မုာ်တၢ်ခုအိၣ် တစိၤတစိၤပှၤ ဒီးတၢ်နာ်ဒီးအိၣ်ဒီးပှၤက့ၤ, ဒီးမၢလၢအစှၤကီးတကဲး, မၢလၢအလီၤဘျါ, ဒီးတၢ်မုာ်တၢ်ခုအိၣ်, အန့ၣ်ပအိၣ်မုၢ်ဆ့ၣ်ဂီၤဟါဒ်န့ၣ်လီၤ. တၢ်ဆၢကတီၢ်လၢမုၢ်ဂီၤခီတၢ်တဂီၤညါအံၤ မုၢ်ဆါနံၤညါတဲ ဆူညါနၢ်ပၢၢ်တဲစကံးစကီးတၢ်ဒ်န့ၣ်ဝဲဒၣ်, ဒီးဆူညါပာ်ဒီးကနၣ်ဒီးတၢ်ရဲၣ်လီၤကျဲၤလီၤ, ကနၣ်ဒီးတၢ်စိၤတၢ်စီ တၢ်စ့ၢ်ကီးစံၣ်ညါ အဂုၤအဂၤလဲၤဝဲဒၣ် တတီၤတုၤ တတီၤတုၤ, တမံၤတုၤ တကးတုၤ ဝဲဒၣ်ဆူမဲာ်ညါနၤက့ၤ, အန့ၣ်ဆၢတၢ်အိၣ်မုာ်ခုၣ်တၢ်ခုၣ်တၢ်ဘၣ်, တၢ်ဖံးတၢ်မၤတၢ်ဟူးတၢ်ဂဲၤ, တၢ်နံၤညါအံၤနီၤ ကိးလၢဂၤဒီး လဲၤမုာ်မုာ်ခုၣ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 ်လၢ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 ပှဲၤပှဲၤဝဲဒၣ်ကိးလၢဂၤနီၤ တဘျုးနီၤ. ခါလီၤခီလၢပသးဆူ တၢ်ယံၤနၤကဲကအိၣ်ပူၤဒီး ကလံၤဟဲအူဟဲအူနသးဟဲအိၣ်ယၤ ပလဲၤစ့ၢ်ကီး တၢ်ဆီမိၢ်ဒဲးဒီးတၢ်မံမီၢ် တလဲၤစ့ၢ်ကီးပသူပသး နဲလဲၤစ့ၢ်ကီးခံကပသးတဖျၢၣ်အခီ လဲၤခံဘိသးတဖျၢၣ်အခီ လီၤပတုာ်ခူဖူ ဟီၣ်ဟီၣ်ပဲနံၣ်မဲာ် သူခုသခုပတၢ်တိစၢၤ လီၤပသးနၢ်ပၢၢ်လီၤသး မၤစၢၤလီၤသးတၢ်ထံအီၣ်ပံၤ တၢ်ဒိးအနီၢ် ဒီပုၢ်ဝဲၢ်ခွါသံကနၢအူခိၣ် လီၤပြီဆီထီၣ်စၢၤ ก้าวไปด้วยใจที่มั่นคง แม้ทางไกลยังมีฉันอยู่ข้างกาย เสียงหัวใจเชื่อมโยงเป็นสายลม นำพาเราก้าวไปด้วยกัน ต่างคนต่างฝัน แต่เราผูกพัน ด้วยใจเดียวกันไม่หวั่นไหว เราคือหนึ่งเดียวแม้ต่างเส้นทาง ใจเราสว่างด้วยแสงศรัทธา จับมือเดินไปฝ่าลมและฟ้า ด้วยพลังแห่งความสามัคคี ในรอยยิ้มมีแรงใจเติมเต็ม ในน้ำตายังมีคนเข้าใจ หากล้มลงยังมีใครอยู่ใกล้ พร้อมลุกขึ้นสู้ไปด้วยกัน หนึ่งใจร่วมกันเป็นพลังยิ่งใหญ่ โลกนี้ไม่มีอะไรหยุดเราได้ ခါလီၤခီလၢပသးဆူ တၢ်ယံၤနၤကဲကအိၣ်ပူၤနၤ, ကလံၤဟဲအူဟဲအူနသးဟဲအိၣ်ယၤ ပလဲၤစ့ၢ်ကီး တၢ်ဆီမိၢ်ဒဲးဒီးတၢ်မံမီၢ် တလဲၤစ့ၢ်ကီးပသူပသး နဲလဲၤစ့ၢ်ကီးခံကပသးတဖျၢၣ်အခီ လဲၤခံဘိသးတဖျၢၣ်အခီ လီၤပတုာ်ခူဖူ ဟီၣ်ဟီၣ်ပဲနံၣ်မဲာ် သူခုသခုပတၢ်တိစၢၤ လီၤပသးနၢ်ပၢၢ်လီၤသး မၤစၢၤလီၤသးတၢ်ထံအီၣ်ပံၤ တၢ်ဒိးအနီၢ် ဒီပုၢ်ဝဲၢ်ခွါသံကနၢအူခိၣ် လီၤပြီဆီထီၣ်စၢၤ ในรอยยิ้มมีแรงใจเติมเต็ม ในน้ำตายังมีคนเข้าใจ หากล้มลงยังมีใครอยู่ใกล้ พร้อมลุกขึ้นสู้ไปด้วยกัน หนึ่งใจ ร่วมกัน เป็นพลังยิ่งใหญ่ โลกนี้ไม่มีอะไรหยุดเราได้ ခါလီၤခီလၢပသးဆူတၢ်ဂံၢ်နၢ်က့ၤ ကအိၣ်ပူၤနၤ ကလံၤဟဲအူဟဲအူနသး ဟဲအိၣ်ယၤပလဲၤစ့ၢ်ကီး တၢ်ဆိကမိၣ်ဒဲးဒီးတၢ်မံမီၢ် တလဲၤစ့ၢ်ကီးပသူပသး နဲလဲၤစ့ၢ်ကီးခံခါပသးတဖျၢၣ်အခီ ကျဲခံဘိသးတဖျၢၣ်အခီ လီၤပတုာ်ခူဖူဖးဖး အနံၣ်ဘၣ်အ့ၣ် သူခုသးခုပတၢ်တိစၢၤ လီၤပသးနၢ်ပလီၤသးမၤစၢၤလီၤသးတၢ်ဆံးအီၤပံၤ တၢ်ဒိးပနီၣ် ဒီပုၢ်ဝဲၢ်ပှၤသံကနၢမူခိၣ် လီၤပြီဆီထီၣ်စၢၤ ကီၢ်ဘၣ်ထီၣ်ဆိကမိၣ် ဘၣ်ကစၢ်ဝါ ကတၢ်ထိ ကီၢ်ဘၣ်ထီၣ်ဆိထါ ဘၣ်ကတၢ်ထိ ကစၢ်ဝါ ပှၤထီၣ်လၢပဲလၢကလၢမူ ဘီချံဘီကျိၤ ကတၢ်ထိ ပှၤထီၣ်လၢပဲပကလၢခါ ဘီချံဘီကျိၤ ကစၢ်ဝါ မၤဘူၣ်တၢ်ဆါခိၣ်စ့ၢ်ကီး န့ၣ်ဘူၣ်ပကၤဒီးယံာ်ဒီးခီ မၤဘူၣ်တၢ်ဆါခိၣ်ဝါဝါ န့ၣ်ဘူၣ်ပကၤတီဒုးကီးကၤ စးဒီးကဒံဝဲဒံဝီ န့ၣ်ဘူၣ်တၢ်ဒီးယံာ်ဒီးခီ စးဒီးကဒံဝီဒံဝဲ န့ၣ်ဘူၣ်ပကၤခဲလၢာ်ခဲဆ့ ဘူၣ်မ့ၢ်ခူခူ ဘူၣ်မ့ၢ်ခူခူ ဘူၣ်န့ၢ်ယိၤဝါအခီဖံဖု ဘူၣ်မ့ၢ်စ့စ့ ဘူၣ်မ့ၢ်စ့ န့ၢ်ဝါအခီဖံတဲ ဒါလီၤချီလၢခီခီထံ ဒါလီၤ